တနံၤညါအံၤ ပကစးတဲတၢ်ဂ့ၢ်ခိၣ်တီလၢမ့ၢ်ဝဲသးလၢအိၣ်ဒီးတၢ်စံးဘျုးစံးဖှိၣ်, ဖဲမဟါပပာ်လီၤဝံတၢတခါလံ သုက့ၤကနၣ်ကဒါက့ၤ. ဖဲမဟါန့ၣ် ပတဲဘၣ်ဃးဒီးပှၤဘၣ်တၢ်ဆါအၢဂၤ 10 ဒီးကစၢ်ယ့ၣ်ၡူးခရံာ်မၤဘျါအီၤ, နာ်က့ဟီဒုးအိၣ်လီၤတဂၤလီၤလၢဟဲက့ၤဒီးစံးဘျုးစံးဖှိၣ်သးဝံၣ်စံးထီၣ်ပတြၢၤကစၢ်ယွၤနီၤ, သ့ၣ်နီၣ်စံးဘျုးကစၢ်ယွၤ. မ့မ့ၢ်လၢအဝဲခွံဂၤန့ၣ်န့ၣ် လီၤမၢ်တဒၢပံလီၤတုၤလၢဒိးန့ၢ်ဘၣ် အဝဲဒၣ်တၢ်လၢကစၢ်ယွၤအိၣ်ဝံၤလံလၢဒုး အဝဲဒၣ်တနီၣ်စံးဘျုးစံးဖှိၣ်ကစၢ်ယွၤဘၣ်. ဒီးပတဲဖဲမဟါဘျီဒုး အကဲဝဲဒၣ်တၢ်လၢ မုၢ်မဆါတနံၤညါအံၤ ကဲထီၣ်သးလၢဟီၣ်ခိၣ်ချၢ နီၢ်ကီၢ်ကီၢ်လီၤ. ပှၤဟီၣ်ခိၣ်ဖိန့ၣ် ကစၢ်ယွၤတၢ်မၤဂ့ၤလၢတၢ်အိၣ်မူပူၤအိၣ်ဒီဒူၣ်နာ်က့န့ၣ် တနီၣ်ဂ့ၢ်ထီၣ်ဒွးထီၣ်ဝဲဒီးစံးဘျုးကစၢ်ယွၤန့ၣ် အဝဲလူၤကွၢ်ဝဲဒၣ်တၢ်လၢ အဝဲဒၣ် လၢ negative တၢ်လၢ တၢ်ဂံၢ်စၢ်ဘါစၢ်တပၤ ဘျီဒုးစးထီၣ်ကဒူးကဒ့တၢ် တၢ်လၢအလိၣ်တပၤ တၢ်လၢအိၣ်ဒီးဟီဒုးတနီၣ်ကွၢ်ဝဲဘၣ်. ဟ့ၣ်အဒိနီၢ်ဒီမိၢ်ဝၤခံဂၤ စးထီၣ်ပာ်အဲၣ်တီသီသီဂၤ အဲၣ်လိာ်သးရၣ်လၢခံဘျီဒုး တုၤဖဲဖျီသးဝံၤ ဖျီသးသီသီန့ၣ်န့ၣ် အလံၤကပျံၤတဘ့ၣ်န့ၣ်န့ၣ် အိၣ်ထဲလီၤအိၣ် ယမါ မ့ၢ်ယဝၤန့ၣ် အတၢ်ဂ့ၤန့ၣ် အိၣ်ကကါအံၤ ကကအံၤ အတၢ်နံၤကမှံန့ၣ် ကကအံၤ အခိၣ်ဆူၣ်န့ၣ် ကကအံၤ အသူၣ်ဂ့ၤသးဝါနီၤ တခါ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 ကွဲးလီၤဝဲ. နာ်က့တုၤလၢအိၣ် 5 နံၣ် နံၣ် 10 တလၢနီၤ ပှဲၤထီၣ်နံၣ် 10 လံဘျီဒုး ယမါဂၤတၢ်ဂ့ၤန့ၣ် အိၣ်ထီၣ်လီၤလွံၢ်ကျိၤလီၤ. ကွၢ်ကွၢ်လၢအတၢ်တဂ့ၤဘၣ်တပၤအိၣ်မတၤလဲၣ် တၢ်ဂံၢ်စၢ်တပၤန့ၣ် အိၣ်ဝဲဒၣ်လွံၢ်ကဘျံး ကွဲးလီၤညါ ယမါန့ၣ် တၢ်ဂံၢ်စၢ်ဘါစၢ်န့ၣ် အိၣ်ကအံၤ ကအံၤ ကအံၤ အိၣ်ဒၣ်လွံၢ်ကဘျံး မ့ၢ်ဘၣ်လၢမါတပၤတၢ်ယါန့ၣ်လီၤ နံၣ်ထီၣ်သးသီသီလီၤဒုး ထံၣ် သးခုရၣ်မ့ၢ်ယၤ တုၤလၢအိၣ်တပူၤဃီယံာ်ထီၣ်လၢဒုး ဝ့ၢ် ယဝၤဂၤတၢ်ဂ့ၤန့ၣ် အကျိၤဝဲကၢ်လီၤကၢ်လီၤကၢ်လီၤ အိၣ်တ့ၢ်သၢကျိၤလီၤ. လၢအတၢ်ဂံၢ်စၢ်ဘါစၢ်အီၤဒုး အိၣ်ကၢ်လီၤ အိၣ်ယဲၢ်ကဘျံးဃုကဘျံးလီၤ ကွဲးလီၤဝဲတခါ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  တမံၤဃီလီၤလၢပှၤလဲၤလၢသရိာ် အိၣ်လဲၤတုၤလၢသရိာ်သီသီန့ၣ် လဲၤနုာ်လီၤသရိာ်ဖျၢၣ်န့ၣ်သီသီ ပှၤသူၣ်ကိၢ်သးဝါ အ့ၣ်အ့ၣ် တၢ်ဟီၣ်ရၣ်မုာ်ရၣ် သရိာ်ဒုးကဘၣ်မ့ၢ်ကၢ်ကၢ်အံၤသၢ ဟဲမုာ်ဝဲသၢ နာ်က့ တုၤလၢလဲၤသရိာ်ဖျၢၣ်န့ၣ် ယံာ်ထီၣ်ယံာ်ထီၣ်တနံၣ်ဝံၤတနံၣ်နံၣ်နံၣ်လၢစးထီၣ်ထံၣ်ဝဲဒၣ် သရိာ်ဖျၢၣ်န့ၣ် တၢ်ဂံၢ်စၢ်ဘါစၢ်အိၣ်မတၤလဲၣ် လဲၤပှဲၤထီၣ်လၢအနံၣ် 10 ဘျီဒုး ဝ့ၢ် လၢခီၣ်ထံးဂၤကၠိဝဲယၤသရိာ်ဖျၢၣ်န့ၣ် လၢပှဲၤလီၤလၢအဂီၢ်န့ၣ် ခဲခဲလၢ တၢ်အိၣ်ဖှိၣ်ကၠိဝဲယၤသရိာ်ဖျၢၣ်န့ၣ် တၢ်လၢဂ့ၤန့ၣ် အိၣ်ဂ့ၤလီၤသၢကျိၤလွံၢ်ကျိၤလီၤ. တၢ်လၢအတၢ်သရိာ်ဖျၢၣ်တၢ်ဂံၢ်စၢ်ဘါစၢ်န့ၣ် ကွဲးလီၤဘၣ်စၢၤ တမ့ၢ်ကွဲးလၢကၠးခိၣ်လိၤဘၣ်န့ၣ် လၢသးပူၤမးနီၤ အိၣ်ညါလွံၢ်ကဘျံးယဲၢ်ကဘျံးန့ၣ် အိၣ်ညါပှဲၤကျိၤလဲၣ်ဒီး တၢ်ဂံၢ်စၢ်ဘါစၢ်န့ၣ် ကၠးကၠး ဘၣ်မနုၤဃိလဲၣ်န့ၣ် အဝဲ ပှၤန့ၢ်လိာ်သး ပှၤထံၣ်လိာ်သးသီသီန့ၣ် ပှၤသူၣ်ကိၢ်သးဝါ ပှၤသးခု နာ်က့ တုၤလၢအိၣ်ပူၤဃီတပှၢ်တၢၢ်န့ၣ် တိတၢ်ဂ့ၢ်ကီလီၤ. ဘၣ်မနုၤဃိလဲၣ် ပှၤဟီၣ်ခိၣ်ဖိန့ၣ် ပှၤဂံၢ်စၢ်ဘါစၢ်ကိးဂၤဒဲးလီၤ. ပတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ. အဃိန့ၣ် ပတလၢပှဲၤနီတဂၤဘၣ်. တမံၤဃီလီၤ နလဲၤနုာ်လီၤလၢ နလဲၤမၤသကိးတၢ် လဲၤနုာ်အိၣ်လၢတၢ်အိၣ်ဖှိၣ်ပူၤန့ၣ် ဒ်န့ၣ်တမံၤဃီလီၤ. အဃိန့ၣ် အလိၣ်အံၤလၢ နမ့ၢ်ဆဲးလဲၤကဒီး နမ့ၢ်ဆဲးလဲၤကဒီးလၢတၢ်အိၣ်ဖှိၣ်လၢအသီ နကတိၤဒီးတၢ်ဂံၢ်စၢ်ဘါစၢ်လၢအဂၤတခါ တၢ်ဂံၢ်ဆူၣ်ဘါဆူၣ်လၢအဂၤတခါ မ့ၢ်ယၤနီၤ. ဒီး နလဲၤန့ၢ်ဒီး ပှၤလၢအသီတဂၤ နတဟ့ၣ်ဂံၢ်ဘါလၢ အဝဲဒၣ်မၤလီၤဖးဒီး လဲၤ ပာ်တီၢ်မါပာ်တီၢ်ဝၤလဲၤဃုလီၤသီဂၤယဲန့ၣ်ဘၣ်. နဟ့ၣ်အဒိ ပှၤလၢအဂၤတဂၤနာ်က့န့ၣ် အတၢ်ဂ့ၢ်ကီအိၣ်ယဲလီၤ. နတိၤဒီးတၢ်ဂ့ၢ်ကီလီၤ. နဆိကမိၣ်လၢအိၣ်လၢဒၢးလၢဝၢ်ဘးခီဘၣ် နီၣ်လါဟ့ရၣ်နာ်က့ နလဲၤ နမ့ၢ်လဲၤအိၣ်အံၤလၢဒၢးလၢဝၢ်ဘးခီဘၣ်နာ်က့ နီၣ်တခါန့ၣ် နကဘၣ်လူအထံ နကဘၣ်ဖၢနုာ်န့ၢ်တၢ်အ့ၣ်တၢ်ဆံကွၢ်ကတီၤ လူအထံဖျးအီၤမတၤ ဖျးကဖူၣ်ထီၣ်အီၤမတၤ နဘၣ်ကွၢ်ကတီၤလီၤ. နမ့ၢ်တကွၢ်ကတီၤဘၣ်နာ်က့ နီၣ်လါဟ့ရၣ်န့ၣ် အက့ၤ အက့ၤလီၤညွံးလီၤဘဲဝံၤလီၤ. အဃိန့ၣ် တမံၤဃီလီၤ နဂ့ၤကတၢၢ်န့ၣ် နအိၣ်ဒီးနမါ နအိၣ်ဒီးနဝၤ လၢကစၢ်ယွၤဟ့ၣ်လီၤနၤ ဟ့ၣ်လီၤနၤခဲခဲအံၤ တၢ်အိၣ်ဖှိၣ်လၢကစၢ်ယွၤကိးလီၤလၢနလဲၤအိၣ်ဖဲဖဲအံၤ, ဒီးဂ့ၤကတၢၢ်န့ၣ် နလူအထံဖဲန့ၣ် နကွၢ်ကတီၤဖဲဖဲန့ၣ်, ဘၣ်မနုၤဃိလဲၣ် နမ့ၢ်ဆဲးလဲၤဒ်န့ၣ် နတိလီၤ. ဘၣ်မနုၤဃိလၢ တၢ်ဂ့ၢ်ကီန့ၣ်နီၤ တမ့ၢ်ဝဲဒၣ်လၢတၢ်အိၣ်သးဖီခိၣ်ဘၣ်. လၢနၤနၤယၤယၤပှၤတဂၤန့ၣ် အသးအိၣ်ဒ်လဲၣ် အသးလၢအိၣ်ဒီးတၢ်စံးဘျုးစံးဖှိၣ်ယၤ, မ့ၢ်အသးအီၤဒုးကွၢ်ထဲလီၤလီၤတၢ်လၢ အလိၣ်အလိၣ်လၢအလိၣ်ဘၣ်ဝဲတပၤနီၤ, ကွၢ်ထဲတၢ်လၢအဂံၢ်စၢ်ဘါစၢ်တပၤ, မ့ၢ်ဝဲဟီဒီးအသးန့ၣ်န့ၣ် တၢ်လၢကစၢ်ယွၤမၤဂ့ၤယၤ တၢ်လၢကစၢ်ယွၤဟ့ၣ်ယၤအိၣ်မတၤလဲၣ်. ပမၤလိဖဲမဟါအဒ်န့ၣ် အဃိန့ၣ် ဟီၣ်ခိၣ်ချၢမုၢ်မဆါတနံၤညါအံၤ ပှၤလၢသးလၢအိၣ်ဒီးတၢ်စံးဘျုးစံးဖှိၣ်န့ၣ် စှၤလီၤစှၤလီၤရုၢ်ရုၢ်လီၤ. ပဟ့ၣ်တၢ်ဒိမဟါလၢ န့ၣ်န့ၣ် ယလဲၤမၤတၢ်န့ၣ်တလိၣ်ယဘၣ်စံးဘျုးစံးဖှိၣ်ဝဲဒၣ် တၢ်မၤခိၣ်ဘၣ်. ဘၣ်မနုၤလဲၣ် ယမၤတၢ်ဆိန့ၣ် ယကြၢးဒိးန့ၢ်ဘၣ်, တလိၣ်ယဘၣ်စံးဘျုးဘၣ်. ယလဲၤအီၣ်တၢ် တလိၣ်လၢယဘၣ်စံးဘျုးဘၣ် ယဟ့ၣ်စ့လံ. အဃိန့ၣ်န့ၣ် ပှၤကဘၣ်မၤန့ၢ်ယတၢ် ယတၢ်အိၣ်ဖှိၣ်သရၣ်ကဘၣ်မၤလဲၤလဲၤလီၤ အဝဲအမူအဒါ. အဃိန့ၣ်န့ၣ် ယတဘၣ်လိၣ်လၢယဘၣ်စံးဘျုးအီၤဘၣ်. ခီပသးအိၣ်ဒီးတၢ်စံးဘျုးစံးဖှိၣ်န့ၣ် စှၤလီၤစှၤလီၤ. ပဃ့တၢ်မၤ ပဒိးန့ၢ်တၢ်မၤတခါ ပသးတမံၤလီၢ်ကီၢ်ဒီးတခါဒီး လီၢ်ကီၢ်ဒီးတခါဒီး မ့ၢ်ဧါ. ပအိၣ် အကတၢၢ်ကတၢၢ်တအိၣ်နီတဘျီဘၣ်. ခီဖျိမတၤလဲၣ် ခီဖျိလၢသးလၢအိၣ်ဒီးတၢ်စံးဘျုးစံးဖှိၣ်န့ၣ်တအိၣ်ဘၣ်. ဒီးပကဖးတဘျီဒီးဖဲအ့းဖ့းစူးခိၣ် 5 ဆၢဖိ 19 တုၤလၢ 20, အ့းဖ့းစူးခိၣ် 5 ဆၢဖိ 19 တုၤလၢ 20, ကတိၤလိာ်သုသးတဂၤဒီးတဂၤလၢထါစံးထီၣ်ပတြၢၤ, ထါသးဝံၣ်, ဒီးတၢ်ဘူၣ်တၢ်ဘါအတၢ်သးဝံၣ်တဖၣ်အတၢ်ကတိၤတက့ၢ်. သးဝံၣ်ထါသးဝံၣ်ဒီးထါစံးထီၣ်ပတြၢၤတဖၣ် အိၣ်ဒီးတၢ်စံးထီၣ်ပတြၢၤကစၢ်လၢသူၣ်ကံၢ်သးလဲအပူၤတက့ၢ်. လၢပကစၢ်ယ့ၣ်ၡူးခရံာ်အမံၤအပူၤန့ၣ်, စံးဘျုးကစၢ်ယွၤလၢအမ့ၢ်ပပၢ်လၢတၢ်ခဲလၢာ်အဃိထီဘိတက့ၢ်. လၢတၢ်ခဲလၢာ်အပူၤန့ၣ် စံးဘျုးကစၢ်ယွၤ ထီဘိထီဘိထီဘိ စံးဘျုးကစၢ်ယွၤ, တဘၣ် တမ့ၢ်လၢတနံၣ်တဘျီဘၣ်, တမ့ၢ်လၢတနွံတဘျီဘၣ်, ထီဘိန့ၣ်စံးဘျုးကစၢ်ယွၤ, ကိးနံၤဒဲးစံးဘျုးကစၢ်ယွၤ. တဟါညါအံၤ ယၤဒီးယဟံၣ်ဖိဃီဖိ ပသးဝံၣ်စံးထီၣ်ပတြၢၤကစၢ်ယွၤ, ဒီးပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ကီအိၣ်စ့ၢ်ကီး ခဲခဲအံၤ, အဃိန့ၣ်န့ၣ် ပတဲကစၢ်ယွၤလၢကစၢ်ယွၤဧၢ ပအိၣ်ဘှံးလၢနပူၤလီၤ. တၢ်ဂ့ၢ်ကီလၢပဘၣ်ကွၢ်ဆၢၣ်မဲာ်ခဲခဲန့ၣ် ပတကိၢ်တဂီၤဘၣ်. ဘၣ်မနုၤအဃိလဲၣ် ပအိၣ်ဘှံးလၢနပူၤလံ. ပအးလီၤတၢ်ခဲလၢာ်လၢနစုပူၤ ဘျီဒ်န့ၣ် ပအိၣ်ဘှံးလီၤ, ပအိၣ်ဘှံးလၢနပူၤ နမၤတၢ်သ့ခဲလၢာ်. ပတဲကစၢ်ယွၤလၢ ပစံးဘျုးနၤ ကစၢ်ယွၤလၢနဒုးသ့ၣ်နီၣ်ထီၣ်ပှၤလၢနမ့ၢ်ဝဲဒၣ် ကစၢ်ယွၤကလုၢ်ဟဲသီၣ်လၢယသးကံၢ်ပူၤလၢ ဒုးသ့ၣ်နီၣ်ယၤလၢကစၢ်ယွၤ တဲယၤလၢသးမ့ၢ်ဝဲဒၣ်ကစၢ်လၢ တၢ်ဘၣ်တ့ခဲလၢာ်ကစၢ်, မူခိၣ်ကစၢ် ဟီၣ်ခိၣ်ကစၢ်, တၢ်ခဲလၢာ်, တၢ်ထူးတၢ်တီၤကျိၣ်စ့ခဲလၢာ်ခဲဆ့ မ့ၢ်ကစၢ်ယွၤအတၢ်, ဒီးဟဲမူထီၣ်ပၢၢ်ထီၣ်လၢယသးပူၤဒီး အိၣ် အန့ၣ်လၢ ယတဲကစၢ်ယွၤ ယအိၣ်ဘှံးလၢနပူၤ, ပတဲကစၢ်ယွၤ ပအိၣ်လၢနပူၤလံအဃိန့ၣ် ပတကိၢ်တဂီၤလၢၤဘၣ်. ဒီးပတဲကစၢ်ယွၤလၢ ပအိၣ်ဘှံးလၢနပူၤလံနာ်ဂ့ၤန့ၣ် တကတၢၢ်ဖဲဖဲဘၣ်, ပအဲၣ်ဒိးစးထီၣ်စံးဘျုးနၤ, ဒ်သိးနကလုၢ်ကထါတဲပှၤန့ၣ်န့ၣ် တၢ်လၢနမၤဂ့ၤပှၤ အိၣ်မတၤလဲၣ်. အန့ၣ်ဘျီဒုး ပသးဝံၣ်တၢ်သးဝံၣ်တၢ်, ပသးဝံၣ်တၢ်ဝံၤ ဒီးမ့ၢ်ဝဲခံဂၤဝံၤလၢဒုး န့ၣ်ဘျီဒုး ယကွၢ်လီၤ, ပကွၢ်လီၤလၢပဒၢးပူၤန့ၣ် ဟးဝ့ၢ်ဝီၤလၢဒုး စးထီၣ်စံးဘျုးကစၢ်ယွၤလၢတၢ်စုလီၢ်ခီၣ်ခိၣ်, မ့ၢ်ယၤနီၤ ပမၤလိဖဲမဟါန့ၣ် သုမ့ၢ်က့ၤကနၣ်အံၤန့ၣ် စံးဘျုးကစၢ်ယွၤလၢတၢ်စုလီၢ်ခီၣ်ခိၣ်န့ၣ် အိၣ်မတၤလီၤ. ကစၢ်ယွၤ ပဟဲအိၣ်ဖျဲၣ်အီၤသီသီဂၤန့ၣ်န့ၣ် တၢ်တအိၣ်ဒီးပှၤနီတမံၤ ခဲအံၤတၢ်စုလီၢ်ခီၣ်ခိၣ်အိၣ်ဒီဒူၣ်, န့ၣ်လၢဒုး ဟးတရံးဝဲယဒၢးနီၤ ယလဲၤအီၤဖဲန့ၣ်လၢ ယနီၣ်လၢယဖိသၣ်ခါန့ၣ် ယတဲကစၢ်ယွၤ, ဖိသၣ်ခါန့ၣ် တၢ်ထူးမဲအ့ၣ်တယၢဘၣ်, တၢ်ထူးမဲဘိတယၢဘၣ်, တအိၣ်ဘၣ်, သးမုၢ်သးပျၢ်လၢကဆူၣ်ဆ့ကၤမတၤ တကူတယၢဘၣ်. ယကွၢ်ခဲခဲအံၤန့ၣ်န့ၣ် တၢ်ထူးမဲဘိဒီဒူၣ်, သးပျၢ်ကွၢ်လၢလုၢ်ကဲ, သးပျၢ်လုၢ်ထံ တၢ်ဆူၣ်ဆ့ကၤ, ကွၢ်လၢခွးလီခီမတၤ တဲကစၢ်ယွၤစံးဘျုးနၤလၢခွးလၢနီၣ်တၢၤ အိၣ်ဒီဒူၣ် ခွးအိၣ်အဖျၢၣ် 10 ဘျဲၣ်ညါ ပအိၣ်လီၤခံဂၤလီၤ. ဘျီဒုး ယကွၢ်ဝဲဒၣ် တၢ်အီၣ်မ့ၤအိၣ်ဒီးလီၢ်ဆ့ၣ်နီၤ အိၣ်ဒီးစပွဲ အိၣ် ယကွၢ်အံၤတခါတခါ ကွၢ်ဒီး guitar အိၣ်ဒီးလွံၢ်ဖျၢၣ်နီၤ, လွံၢ်ဖျၢၣ်ယဲၢ်ဖျၢၣ်, ပအိၣ်လၢန့ၣ် guitar မးတအိၣ်န့ၣ်, တၢ်ဒ့န့ၣ် ကွၢ်အိၣ်လွံၢ်ဖျၢၣ်ယဲၢ်ဖျၢၣ် ကွၢ်ဒီးဖဲန့ၣ် computer speaker ဘျီဒုးကွၢ်တခါတခါ အိၣ်ဒီးမ့ၣ်အူ တၢ်ကပီၤတၢ်မတၤ ကွၢ် တထဲထီၣ်ဒၢးတဖျၢၣ် ဂံၢ်ထီၣ်တလၢာ်ဒီး ကွၢ်ညါ တခါတခါတခါ ဘျီဒုး အိၣ်ဒီးထံအီ အိၣ်ဒီးထံကလၢၤ အိၣ်ဒီးတၢ်ကိၢ် အိၣ်ဒီးတၢ်ခုၣ် အိၣ်ဒီးမတၤ ကယဲၢ်တၢ်စုလီၢ်ခီၣ်ခိၣ်န့ၣ်န့ၣ် ကွၢ်ညါတခါတခါ အိၣ်ဒီးလံာ်လဲၢ် အိၣ်ဒီး အဝဲဒၣ်ပ phone လီၢ်တဲစိမ့ၢ်ဂ့ၤလၢပကနၣ်တၢ်ကစီၣ် ပကနၣ်ကစၢ်ယွၤကလုၢ်ကထါ စံးဘျုးကစၢ်ယွၤလၢ ဟ့ၣ်ပှၤကျိၣ်စ့လၢပပှ့ၤဝဲဒၣ်လံာ် လံာ် မၤလိဘၣ်ဃးဒီးကစၢ်ယွၤကလုၢ်ကထါန့ၣ် စံးဘျုးကစၢ်ယွၤလၢဟ့ၣ်ပှၤကျိၣ်စ့လၢပလီၤဝဲဒၣ် YouTube တလါဂီၢ်တလါဂီၢ်ဒ်သိးလၢပကနၣ်ဝဲဒၣ် တၢ်သိၣ်လိသီလိ ပ download ပာ်စၢၤ တၢ်သိၣ်လိသီလိလၢပလဲၤကနၣ်လၢတၢ်ချၢသ့နီၤ. စံးဘျုးကစၢ်ယွၤတခါတခါယီတလၢာ်လၢၤဘၣ်. ယၢၤထီၣ်တံၢ်တံၢ်လီၤတကတၢၢ်လၢၤဘၣ်လၢ တၢ်နံၤထီၣ်ဘၣ်ဒီး အကဲဝဲဒၣ်ကစၢ်ယွၤ တၢ်သးခုလၢပပူၤ, ဟဲပၢၢ်အီၤလၢပပူၤ, ဘျီဒုး ယက့ၤဆိကမိၣ်က့ၤ wow ကစၢ်ယွၤစိာ်ဖီပတၢ်အိၣ်မူထဲထဲလဲၣ် လၢပဖိသၣ်ပဘၣ်လဲၤခီဖျိတၢ်, ပလ့ၣ်ယီၢ်တအိၣ်ဘၣ် ပမတၤတအိၣ်ဘၣ် ခဲအံၤပအိၣ်လၢသိလ့ၣ် အိၣ်လၢမတၤ ပလီၢ်ကီမတၤလဲၣ် အိၣ်လၢကၠီတၢ်အီၣ်ကွၢ်လၢအီၣ်ကဲ ဆီဒံၣ် လၢညါဘၣ်လဲၤပှ့ၤလီၤလၢ ခံဖျၢၣ်ယဲၢ်ဘး, ခဲခဲအံၤ ပှၤအဲၣ်ဒိးပှ့ၤန့ၣ် တၢ်စုလီၢ်ခီၣ်ခိၣ်မတၤ, ဒီးစံးဘျုးကစၢ်ယွၤကယဲၢ်ပှၤလၢကစၢ်ယွၤဆှၢလီၤလၢ ပတၢ်အိၣ်မူပူၤ တၢ်ဂ့ၢ်န့ၣ်လဲၤသးယဲၢ်အံၤနီၤ နကအိၣ်တၢ်လီၢ်ဖဲဖဲလဲၣ်န့ၣ် နဃုဝဲဒၣ် တၢ်ဂ့ၢ်လၢနအဲၣ်ဒိးကဒူးကဒ့ၣ်တၢ်အိၣ်လီၤ. နသးပူၤမ့ၢ်တအိၣ်ဒီးတၢ်စံးဘျုးစံးဖှိၣ်ဘၣ်. ဟ့ၣ်အဒိ နအိၣ်လၢ တဘျီခါနအိၣ်လၢဒဲကဝီၤခါ နတဲဒီးတမံၤဒီး နတဲဒီးတခါဒီးလၢ ကဒူးကဒ့ၣ်လၢတၢ်ဂ့ၢ်ဝဲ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  ယလိၣ်တၢ်ဝဲဝဲဝဲ, နတုၤလၢနဟဲတုၤလၢကီၢ်ချၢလၢဒုး မတၤဒီးလီၤ တဲကလီၤကျိာ်တဘၣ်ဒီးဘၣ်ဒီး ပှၤထံၣ်ဆံးဒီးယၤဒီး ပှၤနံၤဖးလဲဘၣ်ဒီးယၤဒီး ဟဲအိၣ်ဖဲဖဲဒုးတညီဘၣ်. ဟဲအိၣ်ဖဲဖဲအံၤဒုးကီဒိၣ်မး ဃုတၢ်မၤကီဧါ မတၤနီၤ အကတၢၢ်ကတၢၢ်တအိၣ်ဘၣ်. နလဲၤဒီးကီၢ်လၢသီတဘ့ၣ် နလဲၤဒီး အဝဲဒၣ်တၢ်လီၢ်လၢအဂၤတီၤန့ၣ် အကတၢၢ်တအိၣ်ဘၣ်. အနီၢ်ကီၢ်န့ၣ်န့ၣ် အကဲဒၣ်လၢပသးတဖျၢၣ်န့ၣ် အမ့ၢ်အိၣ်ဒီးသးလၢတၢ်စံးဘျုးစံးဖှိၣ်န့ၣ်န့ၣ် အဝံၤဖဲဖဲန့ၣ်လီၤ. နဃုထီၣ်ဝဲဒၣ် တၢ်ဂ့ၢ်သ့ကလုာ်ကလုာ်လၢနကကဒူးကဒ့ၣ်ဒၣ် ပှၤကိးဂၤဒဲးလီၤ. တမ့ၢ်ထဲနၤတဂၤဘၣ် ပှၤကိးဂၤဒဲးလီၤ လၢဃုထီၣ်တၢ်ဂ့ၢ်လၢ ကကဒူးကဒ့ၣ်တၢ်အိၣ်. ယၤခဲခဲနာ်က့ ယမ့ၢ်ဃုထီၣ်ခဲခဲန့ၣ် အအိၣ်လီၤ. ကၠီၤလိၣ်ကၠီၤပၤနာ်က့ ကီၢ်ခိၣ်ကီၢ်နၢ်ကၠီၤလိၣ်ကၠီၤပၤနာ်က့ အတၢ်အိၣ်လီၤတၢ်လၢအဘၣ်ကွၢ်ဆၢၣ်မဲာ်ဝဲ. ဘၣ်ဆၣ်ဒီး ပဘၣ်ဃုထၢလၢပကစံးဘျုးကစၢ်ယွၤ မ့ၢ်ဘၣ်ဒီး ပကဒူးကဒ့ၣ်တၢ် ဖဲ 2 မိၤၡ့, 2 မိၤၡ့ ပကမၤလိတဟါညါ ပကမၤလိဘၣ်ဃးဒီး ပှၤအံၣ်စရ့လး, ပှၤအံၣ်စရ့လးန့ၣ် လၢအခီၣ်ထံးန့ၣ် အိၣ်လၢကုၢ် ကဲကုၢ်, ကဲကုၢ်လၢဒုးန့ၣ် ကိးထီၣ်ကစၢ်ယွၤလၢ ကဒုးထူၣ်ဖျဲးထီၣ်, ဒီးလၢခံလၢကစၢ်ယွၤဟဲမၤထူၣ်ဖျဲးအီၤလၢကုၢ်အလီၢ်, တုၤလၢထူၣ်ဖျဲးအီၤလံလၢဒုး ကစၢ်ယွၤန့ၣ်န့ၣ် တၢ်ပညိၣ်လၢ ပှၤအံၣ်စရ့လးအဂီၢ်န့ၣ် တမ့ၢ်ကတၢၢ်ဖဲဖဲန့ၣ်ဘၣ်. ထူၣ်ဖျဲးအီၤလၢကုၢ်အလီၢ်ဝံၤလံဘျီဒုးန့ၣ် ကစၢ်ယွၤဘၣ်သးဝဲဒၣ်လၢ တမ့ၢ်ထဲလီၤထူၣ်ဖျဲးလၢကုၢ်အလီၢ်ဒီးကတၢၢ်ဖဲန့ၣ်ဘၣ်, နာ်က့ကစၢ်ယွၤဘၣ်သးဝဲဒၣ်လၢကလဲၤတုၤလၢ တၢ်လီၢ်လၢအဂ့ၤကတၢၢ်, လၢကစၢ်ယွၤကတီၤပာ်န့ၢ်အီၤ လၢမ့ၢ်ဝဲဒၣ် ကီၢ်ကနၤအၣ် ကီၢ်တၢ်စံးပာ် နာ်က့အီၤဒီး အဝဲသ့ၣ်န့ၣ် တုၤလၢကစၢ်ယွၤမၤထူၣ်ဖျဲးအီၤလၢကုၢ်အလီၢ်ဝံၤလံ, လၢပစိၤဝဲခဲအံၤဒီး ကစၢ်ယ့ၣ်ၡူးခရံာ်ဟဲပှ့ၤပှၤလၢအသွံၣ်စီဆှံနီၤ, ဒီးထုးထီၣ်က့ၤပှၤလၢမုၣ်ကီၤလံၢ်ကုၢ်အလီၢ်ဝံၤလံ, ဒီးပကဘၣ် ပလဲၤတၢ်, ပတၢ်လဲၤစးထီၣ်လံဒီးကစၢ်ယွၤ, ဒီးဘၣ်ဆၣ်ဒီး ပလဲၤတၢ်လၢတၢ်ဘၢၣ်တီၤအီၤဒ်န့ၣ်န့ၣ် ပသးပူၤကပှဲၤဒီးတၢ်စံးဘျုးစံးဖှိၣ်ဧါ, မ့ၢ်ဘၣ်ဒီး ပကကဒူးကဒ့ၣ်တၢ်ဒ်သိးပှၤအံၣ်စရ့လးဖိဖဲဖဲဧါ, ပှၤအံၣ်စရ့လးဖိထူၣ်ဖျဲးအီၤလၢကုၢ်အလီၢ်လံ နလဲၤလၢတၢ်ဘၢၣ်တီၤ နီၢ်တချုးတုၤလၢကီၢ်တၢ်စံးပာ်အီၤဒ်န့ၣ် သးလၢအိၣ်ဒီးတၢ်စံးဘျုးစံးဖှိၣ်တအိၣ်ဘၣ်. နီၢ်ကစၢ်ယွၤန့ၣ် တီၤပာ်တၢ်န့ၢ်လၢအဂီၢ်န့ၣ် ဒိၣ်ရၣ် တမ့ၢ်ထဲလီၤထူၣ်ဖျဲးအီၤလၢကုၢ်အလီၢ်ဒီးဝံၤဘၣ်. ဒိၣ်န့ၢ်န့ၣ်ဒ်လၢဂ့ၤဒိၣ်န့ၢ်န့ၣ်န့ၣ် အါန့ၢ်န့ၣ် ခီလီၤပာ်အခိၣ် ခီလီၤပာ်စၢၤအခိၣ် ကစၢ်ယွၤန့ၣ်ဂ့ၤဝဲထဲထဲလဲၣ်. ဘၣ်ဆၣ်ဒီးတၢ်ကဲထီၣ်သးန့ၣ် ယကဲအံၤ ယကဖးပၠးသုဖဲ 2 ကွဲးနီၣ်တၢ်ခိၣ် 16, 2 ကွဲးနီၣ်တၢ်ဝဲလဲၣ် 2 မိၤၡ့, 2 မိၤၡ့ခိၣ် 16 ဆၢဖိ 1 တုၤလၢ 5 ဒီးပှၤအံၣ်စရ့လးဖိ ဒီဒူၣ်ဒီထၢဟးထီၣ်ကွံာ်လၢအ့လံး, ဒီးဖဲအဝဲသ့ၣ်ဟးထီၣ်ကွံာ်လၢကီၢ်အဲၤကူပတူးအလီၢ်ခံန့ၣ်, အဝဲသ့ၣ်ဟဲတုၤဆူပှၢ်မုၢ်ကနၢဆံး လၢအအိၣ်ဖဲအ့လံးဒီးကစၢၢ်စံနါအဘၢၣ်စၢၤ, ဖဲလါခံလါတလါထီၣ် 15 သီအနံၤန့ၣ်လီၤ. ဒီးလၢပှၢ်မုၢ်ကနၢအပူၤန့ၣ် အဝဲသ့ၣ်ခဲလၢာ်ကဒူးကဒ့ၣ်တၢ်ဆူစီၤမိၤၡ့ဒီးစီၤအၤဟရိၣ်အအိၣ်, ဒီးစံးဘၣ်အဝဲသ့ၣ်, ဆၢလၢယွၤကမၤသံတ့ၢ်ပှၤလၢကီၢ်အဲၤကူပတူးအပူၤလီၤ. ပှၤစှၤကတၢၢ်, sorry, အစှၤကတၢၢ် ပဆ့ၣ်နီၤဒီးအီၣ်တၢ်ဖံးတၢ်ညၣ်, ဒီးတၢ်အီၣ်တၢ်အီအဂၤလၢပအဲၣ်ဒိးအီၣ်ဖဲန့ၣ်သ့ဝဲလီၤ. မ့မ့ၢ်သုဟဲကိးပှၤဆူပှၢ်မုၢ်ကနၢအံၤအပူၤဒ်သိး ပကသၣ်ဝံၤလီၤဒိသံခဲလၢာ်လီၤ. ဒီးယွၤစံးဘၣ်စီၤမိၤၡ့, ခဲကနံၣ်အံၤ ယကဒုးဆူးလီၤတၢ်အီၣ်တၢ်အီလၢမူခိၣ်လၢသုဝဲခဲလၢာ်အဂီၢ်လီၤ. ပှၤဂီၢ်မုၢ်ကဘၣ်ဟးထီၣ်ကိးမုၢ်နံၤ, ဒီးပာ်ဖှိၣ်တၢ်လၢလၢလီၢ်လီၢ်လၢအနံၤဝဲန့ၣ်အဂီၢ်လီၤ. လၢကျဲဒ်သိးအံၤန့ၣ် ယမၤကွၢ်အဝဲသ့ၣ်ဒ်သိးယကထံၣ်န့ၢ်အဝဲသ့ၣ်လၢမ့ၢ်အကပိာ်ထွဲ မ့တမ့ၢ်တပိာ်ထွဲယတၢ်သိၣ်တၢ်သီတဖၣ်အခံဂၤကသ့န့ၣ်လီၤ. ဒီးလၢဃုနံၤတနံၤန့ၣ် အဝဲသ့ၣ်ကဘၣ်ဟဲက့ၤစိာ်တၢ်ပှဲၤသိးညီနုၢ်အဟဲက့ၤစိာ်တ့ၢ်ဝဲန့ၣ်ခံစး, ဒီးကတဲာ်ကတီၤအီၤလီၤ. ခီၣ်ထံးအိၣ်လၢကုၢ်အလီၢ် မၤတပ့ၢ်လၢၤဘၣ်. ကိးထီၣ်ကစၢ်ယွၤလၢကဟဲမၤစၢၤ, ကစၢ်ယွၤဒုးထူၣ်ဖျဲးထီၣ်လံ. တကးဒံးဘၣ်ကစၢ်ယွၤတီပာ်တၢ်လၢဂ့ၤရၣ်ခီလီၤပစၢၤခိၣ်လၢအဂီၢ်, နာ်က့လဲၤလၢကျဲဧါ, ကဒူးကဒ့ၣ်တၢ်. နကနၣ်ထံၣ်သိးတဲဒၣ်သးဆၢလၢကစၢ်ယွၤမၤသံဘၣ်, အိၣ်လၢန့ၣ်မးန့ၣ် ဆ့ၣ်နီၤအီၣ်ဘၣ်တၢ်ဒံး, သုဟဲကိးပသ့ပှၤလၢပှၢ်မုၢ်ကနၢအသိးလၢပကသၣ်ဝံၤလီၤဒိသံဧါ တဲဝဲဒၣ်. ယဟ့ၣ်နၤအဒိဖဲမဟါန့ၣ် ပဟ့ၣ်အဒိပှၤတဂၤပမၤဂ့ၤဘၣ်အီၤ, ပလဲၤဟးကၠီၤလၢပီၣ်လဲၣ်နံၤ, ပလီၤန့ၢ်အီၤ လၢကျိၣ်လၢစ့ခဲလၢာ် နီၢ်လီၢ်မံလီၢ်ဂဲၤ တၢ်အီၣ်တၢ်အီမတၤလဲၤကၠီၤ ပမၤဂ့ၤအီၤ, ပမၤစၢၤအီၤ, အလဲၤဝဲတန့ၢ်ဘၣ်, အစ့တအိၣ်ဘၣ်. ကဲပှၤဖှီၣ်လီၤဘၣ်သ့ၣ်သ့ၣ်, ကဲနီၢ်ဆိလၢကုၢ်လီၤကုၢ်တၢ်ကျိၣ်စ့တအိၣ်, ပလဲၤဟးကၠီၤမတၤကနၤ, နတထံၣ်မးတၢ်အီၣ်ကိာ်ပူၤလၢတဲနၤတၢ်ဘျုးဘၣ်. လၢတၢ်ဘျုးဘၣ်အဖီခိၣ်န့ၣ် မ့ၢ်ကွၢ်ထီၣ်နမဲာ် မ့ၢ်ကဒူးကဒ့ၣ်နၤဒီး နဟဲကိးယၤလၢပီၣ်လဲၣ်နံၤထီၣ်အံၤ အသူးသၣ်အိၣ်မတၤလဲၣ်. ပတဲအဒိ မ့ၢ်ကွၢ်ထီၣ်နမဲာ်တဲနၤ နကတူၢ်ဘၣ်အံၤလဲၣ်, နမၤဂ့ၤဘၣ်အီၤ. အဃိန့ၣ် တၢ်ကဲထီၣ်သးဒ်ကဲအံၤ ပှၤအံၣ်စရ့လးဖိန့ၣ်န့ၣ် လဲၤလၢကျဲကဒူးကဒ့ၣ်တၢ် တၢ်လၢကစၢ်ယွၤမၤဂ့ၤအီၤန့ၣ်န့ၣ် ဟီဒုး တဆိကမိၣ်ဝဲဘၣ်, တကွၢ်ဝဲဘၣ်, ကွၢ်ဝဲလၢ တၢ်လၢ တအိၣ်ဒီးဘၣ်, တၢ်လၢတၢ်လိၣ်, တၢ်လၢ negative, တၢ်လၢတဂ့ၤဘၣ်တပၤ, အဝဲကွၢ်ဝဲလၢန့ၣ်တပၤ သးလၢတအိၣ်ဒီးတၢ်စံးဘျုးစံးဖှိၣ်ဘၣ်. နီၢ်ကီၢ်န့ၣ်န့ၣ် တၢ်ဘၣ်စံးဘျုးကစၢ်ယွၤဒီဒူၣ်မ့ၢ်ယၤ, နာ်က့ဟီဒုး အဝဲသ့ၣ်ဟီဒုး ဃုထၢလၢကဒူးကဒ့ၣ်တၢ်တပၤ ဒီးတမံၤဃီလၢ ကဲထီၣ်သးခဲခဲတဘျီတခီၣ် ပအိၣ်လၢညါလၢဒဲကဝီၤခါ တၢ်နးတၢ်ကျံၤမ့ၢ်ယၤ, ပဘၣ်ဆိၣ်ဂ့ၤလံခီဒီး ပအိၣ်လၢတၢ်ဒုးတၢ်ယၤလီၢ်လၢခံ ပဟဲခီဒဲကဝီၤ ပအီၣ်ဘၣ်မ့ၤပဲမတၤ နကသူတအါဒံးဘၣ်ဖဲန့ၣ်ခါ, နဟီဒုးဒီး ပတဲအီၤဒီးလၢ ပလိၣ်အါထီၣ်ဒံး တၢ်မၤလိၣ်အါထီၣ်ဒံး ကျိၣ်စ့လိၣ်အါမတၤလၢ ပအဲၣ်ဒိးအါထီၣ်ညၣ်ဒၢ အဲၣ်ဒိးအါထီၣ်ဆီဒံၣ် အဲၣ်ဒိးအါကသူဟီၣ်ဘီမတၤ, တုၤလၢဟဲတုၤလၢကီၢ်ချၢလၢဒုး မတၤဒီးလီၤ, အတုၤကတၢၢ်ဘၣ် သးလၢစံးဘျုးစံးဖှိၣ်မ့ၢ်တအိၣ်ဘၣ်န့ၣ်, လၢခါဒုးတၢ်ချံၣ်တလၢ လၢခါဒုး ပဒိၣ်ထၢတၢ်ခိတၢ်သွဲ အါတလၢမၤတပ့ၢ်ဘၣ်, ဘၣ်က့ၤလီၤ. တၢ်ကိၢ်တလၢ တၢ်ချံၣ်တလၢ ဂံၤဂုၤခိၣ် အိၣ်တပ့ၢ်ဘၣ် တၢ်မၤတပ့ၢ်ဘၣ်. ဝ့ၢ်ကီၢ်တဘ့ၣ်ဒုး အိၣ်ထီၣ်ထီၣ်လီၤလီၤ ယီၢ်ဒ့ဆါဘၣ် မ့ၢ်သးကသံလီၤနီၤ. ဒီးအကတၢၢ် တအိၣ်ထီၣ်ထီၣ်ဘၣ်ဒီး ဘၣ်မနုၤလဲၣ် ခီဖျိလၢသးပူၤတအိၣ်ဒီး တၢ်စံးဘျုးစံးဖှိၣ်ဘၣ်, တဂံၢ်ထီၣ်ကစၢ်ယွၤတၢ်မၤဂ့ၤလၢတၢ်အိၣ်မူအပူၤဘၣ်. တၢ်ဂ့ၢ်န့ၣ်ကန့ၣ် ပကစးပာ်ဒီးဖဲ 2 မိၤၡ့ ခိၣ် 16 ဆၢဖိ 11 တုၤလၢ 12, ဒီးယွၤစံးဘၣ်စီၤမိၤၡ့, ယနၢ်ဟူတ့ၢ်ပှၤအံၣ်စရ့လးဖိတဖၣ်အတၢ်ကဒူးကဒ့ၣ်န့ၣ်လီၤ. ကဒူးကဒ့ၣ်ဒီးလံ, မ့ၢ်ကန့ၣ်ကဒူးကဒ့ၣ်တခါခဲ ကဒူးကဒ့ၣ်ဒီးလၢသီခါဒီးလံ. တဲဘၣ်အီၤလၢဖဲမုၢ်ဟါလီၤသံယီၢ်ယးန့ၣ် အဝဲသ့ၣ်ကအိၣ်ဒီးတၢ်ဖံးတၢ်ညၣ်လၢကအီၣ်ဘၣ်ဝဲ, ဒီးလၢမုၢ်ဂီၤန့ၣ် အဝဲသ့ၣ်ကအိၣ်ဒီးကိးပှဲၤသိးအအဲၣ်ဒိးဝဲန့ၣ်လီၤ. တုၤနုၤတစုအဝဲသ့ၣ်ကသ့ၣ်ညါလၢယၤယွၤအံၤမ့ၢ်အဝဲသ့ၣ်အကစၢ်ယွၤန့ၣ်လီၤ. လဲၤဒီးလၢ Numbers လွံၢ်မိၤၡ့, လွံၢ်မိၤၡ့ခိၣ် 14 ဆၢဖိ 26 တုၤလၢ 35, ယွၤစံးဘၣ်စီၤမိၤၡ့ဒီးစီၤအၤဟရိၣ်, ပှၤတတီတလိၤတဖုအံၤ ခီပညီပှၤအံၣ်စရ့လးတဖုအံၤ ကဒူးကဒ့ၣ်တၢ်ထီဒါယၤဆံးယံာ်ဒ်န့ၣ်လဲၣ်. တကတၢၢ်ထီၣ်ထီၣ်ဘၣ်, ကဒူးကဒ့ၣ်တၢ်တံၢ်တံၢ်လီၤ. ကဒူးကဒ့ၣ်တၢ်တခါကစၢ်ယွၤမၤန့ၢ်အီၤလံ, ကဒူးကဒ့ၣ်တၢ်တခါကစၢ်ယွၤမၤန့ၢ်အီၤလံ, န့ၣ်န့ၣ် အတၢ်တကတၢၢ်ထီၣ်ထီၣ်ဘၣ်. ယနၢ်ဟူဘၣ်တ့ၢ်တၢ်ကဒူးကဒ့ၣ်တဖၣ်အံၤအါကဲၣ်ဆိးလံ. ခဲအံၤဟ့ၣ်အဝဲသ့ၣ်လၢတၢ်စံးဆၢအံၤတက့ၢ်. ယဆိၣ်လီၤယသးလၢ ဒ်ယမူယဲအသိး, ယကမၤတၢ်လၢသုဂီၢ်ဒ်သုဃ့တ့ၢ်တၢ်အသိးန့ၣ်လီၤ. ယၤ ယွၤစံးလံတၢ်လံ. သုကသံဒီးသုစိာ်တဖၣ်ကဘၣ်တၢ်ရၤလီၤအီၤ သုကုၤပှၢ်မုၢ်ကနၢအံၤန့ၣ်လီၤ. မ့ၢ်လၢသုကဒူးကဒ့ၣ်တၢ်ထီဒါတ့ၢ်ယၤအဃိ, ပှၤလၢသုကျါလၢအသးပှၢ်န့ၢ်အနံၣ် 20 တဖၣ်တနုာ်ဘၣ်ဆူကီၢ်န့ၢ်အပူၤနီတဂၤဘၣ်, လၢကီၢ်တၢ်စံးပာ်န့ၣ်, ယွၤအၢၣ်လီၤအီၣ်လီၤတ့ၢ်လၢသုကအိၣ်ဘၣ်ဖဲန့ၣ်ဘၣ်ဆၣ်ဒီး မ့တမ့ၢ်လၢစီၤကၤလ့းဒီးစီၤယိၤၡူဘၣ်န့ၣ် ပှၤတလဲၤနုာ်ဘၣ်နီတဂၤဘၣ်. သုစံးလၢသုဖိတဖၣ်ကဘၣ်တၢ်ဖီၣ်န့ၢ်အီၤလီၤ. ဘၣ်ဆၣ်ဒီး ယကလဲၤကိးအီၤဆူကီၢ်လၢသုဂ့ၢ်လိာ်ကွံာ်အီၤန့ၣ်လီၤ. ပဖးတုၤဖဲလဲၣ်, န့ၣ်, ဘၣ်ဆၣ်ဒီး ယကလဲၤကိးအီၤဆူကီၢ်လၢသုဂ့ၢ်လိာ်ကွံာ်အီၤန့ၣ်အပူၤ, ဒီးတၢ်န့ၣ်ကမ့ၢ်အဝဲသ့ၣ်အဟံၣ်အဃီန့ၣ်လီၤ. သုကသံဖဲပှၢ်မုၢ်ကနၢအံၤအပူၤလီၤ. သုဖိတဖၣ်ကဟးဝ့ၤဝီၤတၢ်လၢပှၢ်မုၢ်ကနၢအပူၤအနံၣ် 40, ကတူၢ်ဘၣ်တၢ်လၢသုတၢ်သးတတီတလိၤအဃိ, တုၤလၢပှၤလၢသုကျါလၢခံကတၢၢ်တဂၤသံဝဲတစုန့ၣ်လီၤ. သုကတူၢ်ဘၣ်တၢ်လၢအကြၢးဝဲဘၣ်ဝဲဒီးသုတၢ်ဒဲးဘးလၢအနံၣ် 40 အတီၢ်ပူၤ, တနံၣ်လၢအသီ 40 စုာ်စုာ်အဂီၢ်လၢသုသူတ့ၢ်အီၤလၢတၢ်ဃုထံၣ်သ့ၣ်ညါကီၢ်အဂီၢ်န့ၣ်လီၤ. သုကသ့ၣ်ညါယဘၣ်ထီဒါသုအခီပညီဒ်လဲၣ်န့ၣ်လီၤ. ယဆိၣ်တၢ်လၢယကမၤတၢ်အံၤဆူ တြူာ်ဝဲပှၤတတီတလိၤတဖၣ်, ပှၤလၢအပာ်ဖှိၣ်ထီၣ်အသးထီဒါယၤအဂီၢ်န့ၣ်လီၤ. လၢပှၢ်မုၢ်ကနၢအံၤအပူၤ သုဝဲကိးဂၤဒဲးကသံဝဲလီၤ. ယၤယွၤကတိၤလံတၢ်လံ. ဖဲပထံၣ်ဝဲဒၣ်လၢ ကဒူးကဒ့ၣ်တၢ်, ဝံၤကဒူးကဒ့ၣ်တၢ်နီၤ တကတၢၢ်ထီၣ်ထီၣ်ဘၣ်နီၤ, လိၤတခါ, သးတမံတဘၣ် လိၤဒီးလၢန့ၣ်တခါ, န့ၢ်ဘၣ်ဒီးတၢ်တခါန့ၣ်လံ သးတမံတဘၣ် န့ၢ်ဘၣ်ဒီးတၢ်တခါန့ၣ်လီၤ. ခီၣ်ထံးမၤတၢ် တနၣ်ရံၣ် 25 ဘး, မၤမၤမၤ အသးမံတဘၣ် လီၢ်ကီၢ်ဒီး 28 ဘး, 28 ဘးဝံၤလၢမၤမၤကဒူးကဒ့ၣ်ဒီးလံ လီၢ်ကီၢ်ဒီး 25 ဘး, 25 ဘးကဒူးကဒ့ၣ်ဒီးလံ, လီၢ်ကီၢ်ဒီးနီၢ်ကီၢ်န့ၣ် အဝဲဒၣ် ကစၢ်ယွၤန့ၣ် အဲၣ်ဒိးဆိၣ်ဂ့ၤနၤ အဲၣ်ဒိး ဝဲဒၣ်လၢနလါလဲန့ၣ် ကထီၣ်ရုၢ်ရုၢ်လီၤ. အတလီၢ်ကီၢ်လၢနအိၣ် 15 ဘး လီၢ်လီၢ်ထီဘိဘၣ်, အလီၢ်ကီၢ်လၢနတၢ်န့ၣ်အါထီၣ်အါထီၣ်ဒ်သိးလၢ နကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, တမ့ၢ်ထဲနကစၢ်ဂီၢ်ဘၣ် နကူကူယဲယဲလၢနကမၤတၢ်သးခုကစီၣ် နကမၤစၢၤအီၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ နကအိၣ်ဘၣ်လၢ ပှၤလၢဟ့ၣ်တၢ်အလီၢ် တမ့ၢ်လၢပှၤလၢဃ့လိၣ်တၢ်အလီၢ်ဘၣ်. ဘၣ်ဆၣ်ဒီးတၢ်ဂ့ၢ်ကီဒ်န့ၣ် လၢတၢ်ဘၢၣ်တီၤဒီးပှၤတစံးဘျုးကစၢ်ယွၤဘၣ်, ပှၤတသးမံ တၢ်အိၣ်သးဖဲကစၢ်ယွၤ ဟ့ၣ်အီၤခဲခဲခါန့ၣ်န့ၣ် ပှၤတစံးဘျုးကစၢ်ယွၤ ပှၤတသးဝံၣ်စံးထီၣ်ပတြၢၤကစၢ်ယွၤဘၣ်. ဒီးအါန့ၢ်န့ၣ်ဟီဒ်န့ၣ်န့ၣ် ပှၤကဒူးကဒ့ၣ်တၢ် မ့ၢ်တကဒူးကဒ့ၣ်လၢကစၢ်ယွၤလိၤလိၤန့ၣ် ကဒူးကဒ့ၣ်ဒၣ် ကအံၤ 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 မ့ၢ်ယၤတနံၤတနံၤဂီၢ် အဃိန့ၣ် အတလီၤဆီဒီးလၢ နမၤ ပတဲလဲၣ် နမၤဘၣ်ဒိဝဲဒၣ်ကစၢ်ယွၤအသး, ကစၢ်ယွၤလီၢ်ကီတၢ်ဂ့ၤရၣ်လၢနဂီၢ်, လၢနဂီၢ်, နာ်က့ဟီဒုးသးပူၤဟီဒုးကဘၣ်အိၣ်လၢသးလၢအိၣ်ဒီး တၢ်စံးဘျုးစံးဖှိၣ် ဖဲဖဲန့ၣ် မိၢ်ပၢ်တဒူၣ်န့ၣ် ခီဖျိလၢ မၤကမၣ်တ့ၢ်တၢ်အဃိန့ၣ် အဖိနာ်က့ဘၣ်တူၢ်ဃုာ် ဘၣ်တူၢ်ဃုာ်ဒီးဝဲ မိၢ်ပၢ်တၢ်ကမၣ်န့ၣ်န့ၣ် လီၤဘၣ်ဒိဃုာ်ဒီးဖိသ့ ဖိဘၣ်တူၢ်ဃုာ်သ့ အဃိန့ၣ် မိၢ်ပၢ်လၢမ့ၢ်အဲၣ်အဖိန့ၣ်န့ၣ် အဝဲဒၣ်အိၣ်မူလၢတၢ်စံးဘျုးစံးဖှိၣ်ကစၢ်ယွၤ အိၣ်မူလၢတၢ်အဲၣ်ယွၤပျံၤယွၤ, အိၣ်မူလၢ ဒိကနၣ်ကစၢ်ယွၤ ဒီး အိၣ်မူကဲဒိကဲတဲာ်လၢဖိလံၤအဂီၢ်စ့ၢ်ကီး လၢတၢ်အဲၣ်ယွၤပျံၤယွၤ ဖဲဖဲန့ၣ် အဖိဘၣ်က့ၤတူၢ်ဃုာ်ဝဲက့ၤ ဘျီဒုး အဝဲသ့ၣ်န့ၣ် လဲၤတုၤလၢ ကနုာ်လီၤလၢကီၢ်တၢ်စံးပာ်လီၤ. တၢ်လၢဂ့ၤကတၢၢ်လၢပတၢ်အိၣ်မူပူၤလၢကစၢ်ယွၤတိာ်ပာ်န့ၢ်ပှၤ ကနုာ်လီၤလီၤ. နာ်က့ဟီဒုးန့ၣ် ခီဖျိလၢအဝဲသ့ၣ်ကဒူးကဒ့ၣ်တၢ် ဒီးတၢ်နာ်တအိၣ်ဘၣ်. ကစၢ်ယွၤမၤတၢ်လီၤလးတဖၣ် တခါတခါတခါလၢတၢ်အိၣ်မူပူၤ မ့ၢ်ကွၢ်ဒၣ်အံၤပတၢ်အိၣ်မူပူၤ နၤယွၤတၢ်နာ်တအိၣ်ဘၣ်. ဒီး တၢ်လၢနတၢ်နာ်တအိၣ်ဘၣ်န့ၣ် အမၤဘၣ်ဒိကစၢ်ယွၤအသးယဲ, ဘၣ်မနုၤအဃိလဲၣ် နထံၣ်လၢကစၢ်ယွၤ ကစၢ်ယွၤဆံးဆံးဖိလီၤ. နကစၢ်ယွၤဒိၣ်ရၣ် တၢ်တိာ်ပာ်လၢဂီၢ်ဒိၣ်ရၣ် နၤယွၤ နထံၣ်အီၤလၢဆံးဆံးလီၤ ဘျီလဲၤနုာ်လၢကီၢ်တၢ်စံးပာ်တဘူၣ်ဘၣ်, နဆိကမိၣ်လၢကစၢ်ယွၤမၤစၢၤနၤတသ့ဘၣ်. အဃိန့ၣ် အဝဲသ့ၣ်ခီဖျိလၢကဒူးကဒဲၣ်တၢ်အဂီၢ်န့ၣ် ဘၣ်ဆဲးလဲၤဒီးအနံၣ် 40 ဒီး အဃိန့ၣ် ပှၤလၢကဒူးကဒဲၣ်တၢ်ဆူၣ်န့ၣ်န့ၣ် အနီၢ်ကီၢ်န့ၣ် အတၢ်အိၣ်မူပူၤလဲၤတၢ်လဲၤ အတၢ်လဲၤကျဲန့ၣ် ကစၢ်ယွၤကတီၤဘၣ်က့ၤတၢ်တခါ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 ဘၣ်ကလံ. နဘၣ်မနုၤအဃိ အတလဲၤတုၤထီၣ်ထီၣ်လဲၣ် ဖဲတၢ်တိာ်ပာ်ဖဲကစၢ်ယွၤပာ်ပနီၣ်န့ၢ်အီၤတတီၤတတီၤ ကမ့ၢ်ဘၣ်ပှၤခီဖျိလၢ တၢ်အိၣ်မူပူၤန့ၣ် သးလၢတအိၣ်ဒီးတၢ်စံးဘျုးစံးဖှိၣ်ဘၣ်, ဒီးကဒူးကဒဲၣ်တၢ်ကိးနံၤဒဲးကိးနံၤဒဲး. အဃိန့ၣ် လဲၤတတုၤထီၣ်ထီၣ်ယဲဘၣ်. နမ့ၢ်ကဒူးကဒဲၣ်တၢ်န့ၣ် အလီၤသးနဘၣ်ဟးဝ့ၢ်ဝီၤ အနံၣ် 40 ဖဲန့ၣ် နီၢ်ကီၢ်န့ၣ်န့ၣ် တပတီၢ်လံကစၢ်ယွၤပာ်ပနီၣ်နၤ နကဘၣ်တုၤအီၤလံ. ပဟ့ၣ်နၤဒိ ပကတဲညီလၢစ့ဝဲနၢ်ပၢၢ်ညီစဲးဖိ ပတဲဒိလါလဲယဲၢ်ဘၣ် လဲၤလဲၤလဲၤဂၤဒီး ပှဲၤသီလီၤ ပှဲၤလါလီၤ, ထီၣ်ဒီးလံ နီၢ်ကီၢ်န့ၣ် ကစၢ်ယွၤ အိးထီၣ်ဘၣ်စၢၤတၢ်ဆိၣ်ဂ့ၤလံ ကဒီး 20, ယဲၢ်ဘၣ်န့ၣ် လဲၤဘျီလၢ 20, နီၢ်ကီၢ်န့ၣ်န့ၣ် ကတံာ်တာ်လီၤ 15 သီလီၤ လၢကဘၣ်လဲၤတုၤဖဲ 20 နာ်က့ ခီဖျိလၢကဒူးကဒဲၣ်ဒူးဒဲၣ်တၢ်လၢဒုးဘၣ်ဝ့ၢ်ဝီၤဒီးဖဲဖဲန့ၣ်ဒီးနံၣ် 40 ဧါ, ဝ့ၢ်ဝီၤဒီးဖဲန့ၣ် 5 နံၣ်ဧါ 6 နံၣ်ဧါ ကလိလိ ကတုၤဖဲ 20, 20 ဝံၤ 30, 30 ဝံၤ 40, အဃိန့ၣ် တမံၤဃီလီၤလၢပတၢ်အိၣ်မူပူၤန့ၣ် တၢ်တမံၤမံၤလၢပတၢ်အိၣ်မူ တၢ်စုလီၢ်ခီၣ်ခိၣ်လၢကစၢ်ယွၤဟ့ၣ်လီၤပှၤမ့ၢ်ဂ့ၤ, ပှၤကညီလၢပတၢ်အိၣ်မူလၢကစၢ်ယွၤဆှၢလီၤန့ၢ်ပှၤမ့ၢ်ဂ့ၤ, ပဘၣ်သးပူၤန့ၣ် အိၣ်ဒီးတၢ်စံးဘျုးစံးဖှိၣ် ဒီးစံးဘျုးကစၢ်ယွၤ ခဲခဲအံၤ နဆီမ့ၢ်အိၣ်လီၤတဘ့ၣ် နဆီဖိပံမ့ၢ်အိၣ်လီၤခံဘ့ၣ်မ့ၢ်ဂ့ၤ, စံးဘျုးကစၢ်ယွၤဆိ နနီၣ်တၢၤမ့ၢ်အိၣ်ခံဘ့ၣ် နခွးမ့ၢ်အိၣ်လီၤခံဖျၢၣ်န့ၣ် စံးဘျုးကစၢ်ယွၤဆိ စံးဘျုးကစၢ်လၢတၢ်ကိးမံၤဒဲးလီၤ. ဒီးအဝဲန့ၣ်မးန့ၣ်န့ၣ် အဝဲဒၣ် နကမၤမုာ်ဝဲဒၣ် ကစၢ်ယွၤသး ကစၢ်ယွၤကွၢ်လီၤဘၣ်သးမုာ်ဝဲန့ၣ် ယဖိဝဲန့ၣ် အီ သ့ၣ်ညါကီၢ်ယဘျုးဖှိၣ် ယတၢ်မၤဂ့ၤအီၤ, ယတ့လီၤန့ၢ်အီၤတခီသၣ်သၣ်မီၤကျ့သၣ်, ယတ့လီၤန့ၢ်အီၤပိာ်ဖီဝါကုာ်လၤထၢ ယတ့လီၤန့ၢ်အီၤညၣ်လၢဃိလီၤကျိ, မတၤအီၣ်ဘၣ်ဒံးတၢ်တနံၤဂီၢ်တနံၤဂီၢ် နီၢ်စံးဘျုးတယၤမၢ် အန့ၣ်လၢ ပှၤတကလုာ်ညီဒိၣ်လၢကဒိးန့ၢ်အါထီၣ်ဘၣ်ဝဲဒၣ်ကစၢ်ယွၤအ favor ကစၢ်ယွၤအတၢ်ဆိၣ်ဂ့ၤ, ဘၣ်မနုၤအဃိလဲၣ်န့ၣ် ပှၤလၢအကဒူးကဒဲၣ်တၢ်ဆူၣ်န့ၣ် အကလဲၤတုၤလၢတၢ်လၢအဂ့ၤကတၢၢ်လၢကစၢ်ယွၤ ပာ်လီၤပာ်န့ၢ်အီၤ, တၢ်ဂ့ၤကတၢၢ်လၢခီလီၤပာ်န့ၢ်အီၤ ခီလီၤပာ်အခိၣ်လၢဟဲလၢကစၢ်ယွၤန့ၣ် ကလဲၤတုၤဝဲဒၣ်န့ၣ် ကီဒိၣ်မး ဒ်သိးပှၤအံၣ်စရ့လးန့ၣ် ဘၣ်ဝ့ၢ်ဝီၤဒီးနံၣ် 40 အီၤဒီး တနီၤန့ၣ်လဲၤတတုၤလၢၤ, ခီဖျိလၢသးပူၤတအိၣ်ဒီးတၢ်စံးဘျုးစံးဖှိၣ်ဘၣ်. ဒီးမ့မ့ၢ်ပှၤလၢသးလၢအိၣ်ဒီးတၢ်စံးဘျုးစံးဖှိၣ်န့ၣ်န့ၣ် အဝဲဒၣ်ကမၤမုာ်ဝဲဒၣ်ကစၢ်ယွၤအသး, ဒီးသးလၢအိၣ်ဒီးတၢ်စံးဘျုးစံးဖှိၣ်န့ၣ် လီၣ်ဖျါထီၣ်ဝဲဒၣ်လၢတၢ်နာ်ကစၢ်ယွၤစ့ၢ်ကီး, ဒီးတၢ်လၢတၢ်နာ်န့ၣ်န့ၣ် မ့ၢ်တၢ်လၢ မၤမုာ်ဝဲဒၣ်ကစၢ်ယွၤအသး, တၢ်နာ်မ့ၢ်တအိၣ်ဘၣ်န့ၣ် တမၤမုာ်ကစၢ်ယွၤအသးဘၣ်. ပှၤလၢတၢ်နာ်အိၣ်န့ၣ် နံၤကမှံန့ၢ်, နံၤကမှံန့ၢ်, ဘၣ်မနုၤဃိနံၤကမှံန့ၢ်လီၤ, ခီဖျိလၢသးပူၤအိၣ်ဒီးတၢ်စံးဘျုးစံးဖှိၣ်, ဘၣ်မနုၤဃိပှၤဂၤမဲာ်ဘၣ်လီၤစဲၤလီၤ, ခီဖျိလၢတၢ်နာ်တအိၣ်ဘၣ်. ဘၣ်မနုၤဃိလၢ တၢ်နာ်တအိၣ်ဘၣ်လီၤ, တၢ်နံၤကမှံတန့ၢ်ဘၣ်. တၢ်နာ်တအိၣ်ဘၣ်လၢနံၤကမှံတန့ၢ်ဘၣ်. တၢ်နာ်ယွၤလၢအဒိၣ်ဝဲလၢမၤတၢ်သ့ခဲလၢာ်, နဒိးန့ၢ်တၢ်လၢကစၢ်ယွၤအိၣ်န့ၢ်န့ၣ် ဒိးသန့ၤသးလၢနတၢ်နာ်ထဲထဲလဲၣ်, နနာ် နထံၣ်ကစၢ်ယွၤဒိၣ်ထဲထဲဒီးနဒိးန့ၢ်တၢ်န့ၢ်ထဲထဲန့ၣ်, နထံၣ်ကစၢ်ယွၤဒိၣ်နဲၣ်နဲၣ်ဒီး အဃိန့ၣ် နဘၣ်မၤ အဝဲဒၣ် အါထီၣ်စ့ၢ်ကီးနတၢ်နာ်, ကနၣ်ကစၢ်ယွၤကလုၢ်ကထါကိးနံၤဒဲး ရ့လိာ်သးဒီး ကစၢ်ယွၤဘူးဘူး, နဘၣ်မၤစ့ၢ်ကီးနမူနဒါ, ကစၢ်ယွၤအဝဲ ready ထီဘိန့ၣ်န့ၣ် အဝဲအဲၣ်ဒိးမၤစၢၤနၤ အဲၣ်ဒိးမၤစၢၤနၤ, ဒီးဘၣ်သးထံၣ်ဝဲဒၣ်လၢတၢ်အိၣ်မူန့ၣ် ကပှဲၤဒီးတၢ်မၤနၢၤဒီးလဲၤတဆီတဆီတဆီတုၤလၢကီၢ်တၢ်စံးပာ်, တၢ်လၢကစၢ်ယွၤတိာ်ပာ်လၢပတၢ်အိၣ်မူပူၤ, လၢဂ့ၤကတၢၢ်လၢပတၢ်အိၣ်မူပူၤကဘၣ်လဲၤတုၤတဘၣ်ဆဲးလီၤဆိနီတယၤဘၣ်, လၢပတၢ်အိၣ်ဆူၣ်အိၣ်ချ့သနၢၣ်မ့ၢ်ဂ့ၤ, လၢပကျိၣ်စ့မ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, လၢဟံၣ်ဖိဃီဖိ တၢ်အိၣ်သးမ့ၢ်ဂ့ၤ, ကွၢ်လီၤဟံၣ်ဖိဃီဖိတၢ်အိၣ်သးခဲဒုး လီၤလီၤတၢ်ဒုးပျီ လီၤလီၤတၢ်မုာ်တၢ်ခုၣ်တအိၣ်ဘၣ်, နာ်က့တဘၣ်ဆဲးလီၤဆိနီတယၤဖဲန့ၣ်ဘၣ်. ဘၣ်နာ်လၢကစၢ်ယွၤန့ၣ်န့ၣ် အဲၣ်ဒိးထံၣ်ဝဲဒၣ်လၢနဟံၣ်ဖိဃီဖိ တၢ်ဂ့ၢ်ကီကဃဲလီၤကဘှၣ်လီၤ. ဒီးတၢ်ဘၣ် ကစၢ်ယွၤဘၣ်သးဒိၣ်ကတၢၢ်န့ၣ်န့ၣ် တမ့ၢ်ဝဲဒၣ်တၢ်အ့ၣ်လိာ်ဆိးက့လၢဟံၣ်ဖိဃီဖိဘၣ်, မ့ၢ်ဝဲဒၣ်တၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်အိၣ်ဆူၣ်အိၣ်ချ့တၢ်န့ၢ်ဂံၢ်န့ၢ်ဘါတၢ်အီၣ်ကုးအီပှဲၤ, ဒီး နဲအီၤဒုန့ၣ်န့ၣ် နသးအီၤဒုန့ၣ်န့ၣ် ထီဘိန့ၣ်န့ၣ် အိၣ်ဒီးတၢ်စံးဘျုးစံးဖှိၣ်ကစၢ်ယွၤ, စးထီၣ်ဂ့ၤထီၣ် တၢ်လၢကစၢ်ယွၤမၤဂ့ၤလၢနတၢ်အိၣ်မူပူၤ လၢအပူၤကွံာ်အိၣ်မတၤမတၤမတၤ, ကွၢ်လီၤနတၢ်စုလီၢ်ခီၣ်ခိၣ်လၢအိၣ်ဒီးနၤခဲအံၤအိၣ်မတၤလဲၣ်, စံးဘျုးကစၢ်ယွၤ, နက့ၢ်နဂီၤနတၢ်အိၣ်ဆူၣ်အိၣ်ချ့ နကဖုမၤတၢ်ဒံးမ့ၢ်ယၤ, နထံၣ်ဒံးတၢ်ဒံး, နအီၣ်တၢ်သ့ဒံး, နအီၣ်ဘၣ်ဒံးတၢ်ဒံး, နဆ့ကၤအိၣ်ဒံး တဘ့ၣ်ခံဘ့ၣ်ဒံး, နကယဲၢ်လၢတၢ်အိၣ်ဒီးနၤ နစံးဘျုးကစၢ်ယွၤ, စံးဘျုးကစၢ်ယွၤလၢ ကယဲၢ်ပှၤလၢကစၢ်ယွၤဆှၢလၢနတၢ်အိၣ်မူပူၤ, နမိၢ်နပၢ် နဖိနမါနဝၤ သမူသကိးလၢသ့ၣ်နီၣ်နၤ လၢတၢ်ထုကဖၣ် တံၤသကိးလၢခရံာ်တၢ်အိၣ်ဖှိၣ်အပူၤ လၢတၢ်ဖံးတၢ်မၤအပူၤ လၢကၠိပူၤ လၢတၢ်ဖံးတၢ်မၤလီၢ်အပူၤ, တၢ်အိၣ်ဒီဒူၣ်နဂံၢ်ထီၣ်တလၢာ်လၢၤဘၣ်, လီၤလိၣ်လီၤလးဒိၣ်မး, ဒ်သိး လၢပူၤကွံာ်ပအိၣ်လၢန့ၣ် ပတဆိကမိၣ်နီတဘျီဘၣ်လၢပကဟဲတုၤဖဲဖဲအံၤ, ပတဆိကမိၣ်နီတဘျီဘၣ်လၢ ပကအိၣ်ဘၣ်ဟံၣ်ဃီယကဲ အိၣ်ဒီးလီၢ်ဆ့ၣ်နီၤယကဲ, အဃိန့ၣ် နတစံးဘျုးကစၢ်ယွၤဘၣ်သ့ဝဲလဲၣ်, ကစၢ်ယွၤမၤဂ့ၤ နၤတၢ်ဒီဒူၣ်ဒီထၢ, အနီၢ်ကီၢ်န့ၣ် ကစၢ်ယွၤမ့ၢ်တမၤတၢ်ဝဲနီတမံၤဘၣ်ထဲလီၤ ကစၢ်ယ့ၣ်ၡူးခရံာ်ဟဲပှ့ၤပှၤ, ဟဲတူၢ်သံသးလၢပဂီၢ်, ဟဲပှ့ၤပှၤလၢအသွံၣ်စီဆှံ, ဟဲတူၢ်တၢ်ကမၣ်လၢပလီၢ်လၢထူသ့ၣ်ညါအလိၤ, ထဲလီၤအဝဲန့ၣ်တခါန့ၣ်န့ၣ် ပကဒိးကဒ့ၣ်အါတသ့နီတစဲးဘၣ်. တလိၣ်လၢကစၢ်ယွၤဘၣ်မၤက့ၤပှၤလၢအဂၤနီတဆိဘၣ်, ထဲလီၤအဝဲန့ၣ်လီၤန့ၣ် ပကဒိးကဒ့ၣ်အါတသ့နီတစဲးဘၣ်, ပဘၣ်စံးဘျုးကစၢ်ယွၤ. အအံၤမးတကးဒံးဘၣ်ကစၢ်ယွၤမၤဂ့ၤပှၤအိၣ်မတၤလဲၣ်, ဒီဒူၣ်ပဂံၢ်ထီၣ်တလၢာ်လၢၤဘၣ်. အဃိန့ၣ် တၢ်လၢကဲထီၣ်သးလၢပှၤအံၣ်စရ့လးစိၤန့ၣ် ကကန့ၣ် အဝဲသ့ၣ်တတုၤလၢကီၢ်တၢ်စံးပာ်ထီၣ်ထီဘၣ်, ဒီးကစၢ်ယွၤန့ၣ်ထီဘိန့ၣ် အတအဲၣ်ဒိး တမ့ၢ်လီၤလၢအဒုးထူၣ်ဖျဲးလၢကုၢ်လီၢ်ဝံၤလီၤဒီး အလီၢ်ကီၢ်မ့ၢ်ဆ့ၣ်နီၤထံးလီၤခံလီၤဒီး အိၣ်တတီၤလီၢ်လီၢ်ဘၣ်. ပကျဲန့ၣ်စးထီၣ်လဲၤလံ. တၢ်လၢကျဲန့ၣ်န့ၣ် အကဲဒၣ်လၢနကဘၣ်လဲၤတၢ်ဟး, တမ့ၢ်လၢနဘၣ်ဆ့ၣ်နီၤထံးလီၤခံဘၣ်. တၢ်လၢနဘၣ်ဆ့ၣ်နီၤထံးလီၤခံန့ၣ် တမ့ၢ်ကျဲဘၣ်, ကဲဒၣ်လီၢ်ဆ့ၣ်နီၤ. မ့မ့ၢ်လံာ်စီဆှံမ့ၢ်တဲဒၣ်လီၢ်ဆ့ၣ်နီၤဒ်မ့ၢ်ဝဲန့ၣ် နဘၣ်ဆ့ၣ်နီၤထံးလီၤခံ, အံၤခါလံာ်စီဆှံတဲဒၣ်လၢကျဲ, ကျဲလီၤဒၣ်နကဘၣ်လဲၤ, ခီပညီကစၢ်ယွၤတအဲၣ်ဒိးမၢနအိၣ်တတီၤလီၢ်လီၢ်ဖဲန့ၣ် နဘၣ်စဲးလဲၤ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 , လဲၤတုၤလၢတၢ်လၢအဂ့ၤဒိၣ်န့ၢ်အံၤ အါန့ၢ်အံၤ ထီန့ၢ်အံၤ လၢကစၢ်ယွၤကတီၤပာ်န့ၢ်လၢပဂီၢ် ပကဘၣ်လဲၤတုၤအီၤ, ဒီးပတၢ်ကိးထီၣ်တဂၤတဂၤဒၣ်လၢကစၢ်ယွၤကိးထီၣ်ဝဲနၤဒီးယၤလၢပတၢ်ဃ့ဒၣ်ဝဲ, ပကဘၣ်ကွၢ်လိၤလိၤ, ကွၢ်ထီၣ်တၢ်လၢကစၢ်ယ့ၣ်ၡူးခရံာ်, တဘၣ်ကွၢ်တၢ်လၢပှၤဟီၣ်ခိၣ်ဖိဘၣ်. တဘျီခီနကွၢ်ပှၤဟီၣ်ခိၣ်ဖိ, ဟီနသူၣ်လီၤဘှံးသးလီၤဘှါသ့, နမၤတၢ်လၢခရံာ်တၢ်အိၣ်ဖှိၣ်အပူၤ, နမ့ၢ်ကွၢ်လီၤလၢ နတၢ်အိၣ်ဖှိၣ်ခိၣ်နၢ်တၢ်ဂံၢ်စၢ်ဘါစၢ် အတၢ်မတၤမတၤမတၤလၢနလီၤဘှံးသ့, နမ့ၢ်ဘၣ်ကွၢ်လၢကစၢ်ယ့ၣ်ၡူးခရံာ်အိၣ်, ယဟဲမၤတၢ်ဝဲအံၤန့ၣ်လၢကစၢ်ယ့ၣ်ၡူးခရံာ်အဂီၢ်လီၤ, နတၢ်ဂံၢ်ဆူၣ်ဘါဆူၣ်ဟဲအိၣ်ထီၣ်ကဒါအံၤလီၤ. တလိၣ်လၢပှၤဘၣ်ထံၣ်ယၤဘၣ်, တလိၣ်လၢပှၤဘၣ်စံးဘျုးယၤဘၣ်, ကစၢ်ယ့ၣ်ၡူးခရံာ်ထံၣ်ယၤန့ၣ်ဝံၤလံ. တလိၣ်လၢယဘၣ်ဖျါလၢပှၤမဲာ်ညါဘၣ်, ယအိၣ်လၢတၢ်လီၢ်ခံ ယမၤယဒိလံာ်ဒိမတၤ, တလိၣ်လၢပှၤဘၣ်ထံၣ်ယၤဘၣ်. အန့ၣ်လၢနတၢ်ဂံၢ်တၢ်ဘါအိၣ်လီၤ. နမ့ၢ်တကွၢ်တၢ်လၢကစၢ်ယ့ၣ်ၡူးခရံာ်ဘၣ်ဒီး, ပှၤဒူၣ်အံၤတမ့ၢ်စံးဘျုးယၤနီတဘျီဘျီ, တဟ့ၣ်လၤကပီၤယၤနီတဘျီဘျီ, မ့ၢ်ဧါ. န့ၣ်လၢဒုး ခီဖျိလၢနကွၢ်တၢ်လၢပှၤကညီလၢဒုး နဂံၢ်စၢ်လီၤဝဲန့ၣ်, နဘၣ်ကွၢ်တၢ်လိၤလိၤလၢကစၢ်ယ့ၣ်ၡူးခရံာ်, ကွၢ်တၢ်လိၤလိၤလၢတၢ်ဃ့လၢကစၢ်ယ့ၣ်ၡူးခရံာ်ကိးထီၣ်နၤ လၢနတၢ်အိၣ်မူအပူၤ, ဒီးပကလဲၤသကိးဆူကီၢ်တၢ်စံးပာ် ဖဲ လွံၢ်မိၤၡ့ခိၣ် 21 ဆၢဖိ 4 တုၤလၢ 6, လွံၢ်မိၤၡ့ခိၣ် 21 ဆၢဖိ 4 တုၤလၢ 6, ပှၤအံၣ်စရ့လးဖိတဖၣ်ဟးထီၣ်ကွံာ်လၢကစၢၢ်ဃိာ်လၢကျဲလၢအလဲၤလီၤဆူပီၣ်လဲၣ်က့ၤကျိာ် အကဘၣ်ဒ်သိး ကလဲၤတရံးကွံာ်ကီၢ်အဝဲသ့ၣ်, ယကဖးလၢသီတဘျီဝံသးစူၤဘၣ်ယၤနီၤ. ပှၤအံၣ်စရ့လးဖိတဖၣ်ဟးထီၣ်ကွံာ်လၢကစၢၢ်ဃိာ်လၢကျဲလၢအလဲၤလီၤဆူပီၣ်လဲၣ်က့ၤကျိာ် အကဘၣ် ဒ်သိးကလဲၤတရံးကွံာ်ကီၢ်အဒိၣ်အကီၢ်ဆၢန့ၣ်လီၤ. ဘၣ်ဆၣ်ဒီးလၢကျဲန့ၣ် ပှၤဂီၢ်မုၢ်အတၢ်ဝံသးစူၤလီၤမၢ်ဝဲ, တၢ်ဝံသးစူၤလီၤမၢ်ဝဲနီၤ. လီၤဆီဒၣ်ပအိၣ်လၢဝ့ၢ်ဒိၣ်ဖဲ တၢ်ဝံသးစူၤလီၤမၢ်အါမးနီၤ. လဲၤ အဝဲဒၣ် ပှၤနီၣ်ကါသိလ့ၣ်လၢမဲာ်ညါမ့ၢ်ကဘှၢတလၢဒီးမၤကိးလံ, ပှၤခိးတၢ်တချုးလၢၤဘၣ်, လဲၤပှ့ၤအီၣ် coffee မတၤ မ့ၢ်ဘၣ်ခိးတၢ် လဲၤပှ့ၤအီၣ်တၢ်အီၣ်တၢ်အီလၢ grocery မတၤ, မ့ၢ်ဘၣ်ရဲၣ်အီၣ်သးယံာ်ထီၣ်လၢဒ်န့ၣ်န့ၣ်, မၤသးသးဟဲဃံးထီၣ်သးဟဲအဲၣ်ဒိးအ့န့ထီၣ်ကဲကဲ, ဒီးတငါအါထီၣ်ကမၤတၢ်ဖိဘၣ်လဲၣ်တၢ်လီၢ်တအံၤ cashier ဖဲပကိးလၢ cashier နမ့ၢ်ပှ့ၤတၢ် နလဲၤလီၤန့ၣ်န့ၣ် ပှၤကဘၣ်အိၣ်တဂၤ လၢခိးထီးန့ၢ်နၤတၢ်ဖိတၢ်လံၤ, ခိးတၢ်မ့ၢ်ယံာ်ထီၣ်လၢဒ်ဒီး ကဒိးဒ့လံမ့ၢ်ဧါ, တၢ်ဝံသးစူၤကၢ်လီၤ. အဝဲ ဘၣ်မနုၤဃိလဲၣ်န့ၣ်န့ၣ်, ဘၣ်မနုၤဃိတၢ်ဝံသးစူၤကၢ်လီၤလဲၣ်, သးလၢအိၣ်ဒီးတၢ်စံးဘျုးစံးဖှိၣ်န့ၣ် စးထီၣ်လီၤမၢ်လီၤမၢ်လီၤမၢ်, ဘၣ်မနုၤဃိတငါအါထီၣ်ပှၤမၤတၢ်ဖိလဲၣ် မ့ၢ်ဧါ, လဲၤရဲၣ်အီၣ်သးလၢဂီၤခီ ပှၤလဲၤပှ့ၤအီၣ် coffee အါတလၢ မ့ၢ်ဧါ, စးထီၣ်လံ မ့ၢ်ဧါ ခိးတၢ်တကဲလၢၤဘၣ်, တၢ်ဝံသးစူၤကၢ်လီၤကၢ်လီၤ ဘၣ်ဆၣ်ဒီး တဘၣ်နီတမံၤဘၣ်, ပဟဲက့ၤစးထီၣ်သးဝံၣ် စံးထီၣ်ပတြၢၤကစၢ်ယွၤ ဂ့ၢ်ထီၣ်က့ၤကစၢ်ယွၤတၢ်မၤဂ့ၤလၢပတၢ်အိၣ်မူအပူၤ အဆၢဖိ 5, ဒီးကတိၤတၢ်ထီဒါကစၢ်ယွၤ ဒီးစီၤမိၤၡ့န့ၣ်လီၤ. အဝဲသ့ၣ်ကဒူးကဒ့ၣ်တၢ်စံးဝဲ, နထုးထီၣ်ပှၤလၢကီၢ်အဲၤကူပတူးဒ်သိးပကသံလၢပှၢ်မုၢ်ကနၢအပူၤအံၤ ဖဲတၢ်အီၣ်တအိၣ်ထံတအိၣ်န့ၣ်ဘၣ်မနုၤလဲၣ်. တၢ်အီၣ်တဂိာ်တသီၣ်အံၤ ဟ့ၣ်အ့ၣ်, ဝံဘၣ်ဒိဆါရၣ်ဒီး ကစၢ်ယွၤဒုးအီၣ်တၢ်လံဒီး တဲလၢတၢ်အီၣ်တဂိာ်တသီၣ်အံၤ ပအီၣ်တကဲလၢၤဘၣ် တဲဝဲဒၣ်. တုၤနုၤတစု ယွၤဆှၢလီၤဂုၢ်သ့ၣ်အစုအၢတဖၣ်ဆူပှၤဂီၢ်မုၢ်အကျါ, ဒီးပှၤအံၣ်စရ့လးဖိအါဂၤ ဂုၢ်အ့ၣ်အီၤဒီးသံဝဲဒၣ်လီၤ. အဝဲ တၢ်လၢတၢ် သးလၢတအိၣ်ဒီးတၢ်စံးဘျုးစံးဖှိၣ်ဒီး ခီဖျိလၢသးတအိၣ်ဒီးတၢ်စံးဘျုးစံးဖှိၣ်န့ၣ်န့ၣ် ကဒူးကဒ့ၣ်တၢ်, ဒီးတၢ်လၢတၢ်ကဒူးကဒ့ၣ်န့ၣ် တမ့ၢ်ထဲလီၤအမၤကဘၢလီၤဝဲဒၣ်နတၢ်လဲၤကျဲတခါဘၣ်. ဖဲန့ၣ်ကဘၣ်လဲၤဝံၤဘၣ်ဒီးနံၣ် 40 မ့ၢ်ယါ, တမ့ၢ်ထဲအမၤကဘၢလီၤနတၢ်လဲၤကျဲတခါဘၣ်. တကးဒံးဘၣ်ဒ်န့ၣ်န့ၣ် အိးထီၣ်တြဲၤလၢဂုၢ်ဟဲအ့ၣ်နၤသ့, အိးထီၣ်တြဲၤလၢဒုၣ်ဒါမုၣ်ကီၤလံၢ် အဝဲဒၣ် ဟဲ attack ဟဲဂီၤစုဂီၤခီၣ် ဟဲမၤဘၣ်ဒိနၤသ့. အဃိန့ၣ်န့ၣ် နဃုထၢ တနံၤညါအံၤ နဃုထၢဖဲလဲၣ်တခါလဲၣ်. နဃုထၢလၢသးလၢအိၣ်ဒီးတၢ်စံးဘျုးစံးဖှိၣ်, သးဝံၣ်စံးထီၣ်ပတြၢၤကစၢ်ယွၤကိးနံၤဒဲး, ကယဲၢ်တၢ်လၢအိၣ်ဒီးနၤခဲခဲအံၤ စံးဘျုးဆိကစၢ်ယွၤ, စံးဘျုးကစၢ်ယွၤလၢတၢ်ကိးမံၤဒဲး. သရၣ်ပီလူး စီၤပီလူးတဲ မုာ်ဂ့ၤဖှီၣ်ဂ့ၤ ကဲဒိၣ်ဂ့ၤ စံးဘျုးကစၢ်ယွၤလၢတၢ်ကိးမံၤဒဲး. သရၣ်ပီလူးအိၣ်လၢဆိပူၤ ပတဲဖဲမဟါန့ၣ်န့ၣ် အဝဲသးဝံၣ်စံးထီၣ်ပတြၢၤကစၢ်ယွၤ, နတၢ်အိၣ်သးကစၢ်လဲၣ်ကစၢ်လဲၣ်န့ၣ်န့ၣ် တၢ်လၢတၢ်ကဒူးကဒ့ၣ်အီၤန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် အတမၤဂ့ၤနၤနီတမံၤဘၣ်. အဝဲလၢတမၤဂ့ၤနၤ တမၤဘျုးနၤ တမၤစၢၤနၤနီတမံၤဘၣ်န့ၣ် အထုးကဘၢလီၤဒံးနတၢ်အိၣ်မူဒံး. အဃိန့ၣ် အဂ့ၤကတၢၢ်ကျဲလၢ အဂ့ၤကတၢၢ်နီၤ ကိးလီၤဝဲတဲဒၣ်ကျဲလၢအ safe ကတၢၢ်န့ၣ်န့ၣ် မၤလၢတၢ်စံးဘျုးကစၢ်ယွၤ ဒီးစံးထီၣ်ပတြၢၤကစၢ်ယွၤ, သးလၢအိၣ်ဒီးတၢ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤထီဘိ. အဃိန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး မ့ၢ်ထံၣ်လိာ်သးန့ၣ်န့ၣ် ကဲ ပကသးဝံၣ်သကိးတၢ် ပကစံးထီၣ်ပတြၢၤကစၢ်ယွၤ, ကဲ စံးထီၣ်ပတြၢၤကစၢ်ယွၤဝံၤလံလီၤဒီး ကဲ နတဲကွၢ်ဒံး တနွံညါကစၢ်ယွၤမၤဂ့ၤနၤလၢတၢ်အိၣ်မူအိၣ်မတၤလဲၣ်. နအဲၣ်ဒိးတဲအီၤတၢ်တမံၤမံၤ ကစၢ်ယွၤမၤဂ့ၤတၢ်နၤလၢတၢ်အိၣ်မူအိၣ်မတၤလဲၣ်. ပမ့ၢ်ထံၣ်အီၤသးပှဲၤဘျီလဲၣ်န့ၣ် ပကြၢးတဲသကိးတၢ်ယကန့ၣ် ဒီးသးဝံၣ်စံးထီၣ်ပတြၢၤကစၢ်ယွၤ ယကန့ၣ်, ဒီးတၢ်ဝဲန့ၣ်န့ၣ် ကမ့ၢ်တၢ်လၢ မၤမုာ်ကစၢ်ယွၤသး, ဒီးတကးဒံးဘၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် ကပှဲၤဒီးတၢ်မၤနၢၤ, ကစၢ်ယွၤကဟ့ၣ်ပှၤတၢ်မၤနၢၤ လၢပတၢ်အိၣ်မူပူၤ, ဒီးပကလဲၤတုၤဒၣ်ဝဲဒၣ်လၢကီၢ်တၢ်စံးပာ်ချ့ချ့, တၢ်လၢကစၢ်ယွၤပညိၣ်န့ၢ်ပှၤလၢပတၢ်အိၣ်မူအပူၤ. အဃိန့ၣ် သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်ဂံၢ်ထီၣ်ကစၢ်ယွၤတၢ်ဆိၣ်ဂ့ၤတဂ့ၤ, သးပ့ၤနီၣ်တဲပၠးနဖိနလံၤတဂ့ၤ, တၢ်လၢပဝံၤလၢကစၢ်ယွၤမၤတၢ်လၢနတၢ်အိၣ်မူပူၤ ဟါလီၤခီကိးဖှိၣ်လိာ်သး, တဲပၠးနဖိနလံၤလၢတၢ်လၢကစၢ်ယွၤမၤဂ့ၤတၢ်လၢနတၢ်အိၣ်မူပူၤအိၣ်မတၤလဲၣ်, စံးထီၣ်ပတြၢၤကစၢ်ယွၤ, အဲၣ်သးဝံၣ်စံးထီၣ်ပတြၢၤကစၢ်ယွၤ, ဂီၤဟါဂီၤဟါ, နနီၣ်သိလ့ၣ် နအိၣ်လၢဒၢးပူၤ နသ့လီခီ နဖီတၢ် အိးထီၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ အိးထီၣ်ကစၢ်ယွၤတၢ်သိၣ်လိသီလိ, နလဲၤနီၣ်ကါ နလဲၤနီၣ်သိလ့ၣ် အိးထီၣ်, ခဲကဲ ယက့ၤမဟါ ယက့ၤလီၤတုၤလၢဃိလီၤကျိန့ၣ်, နာ်က့ ခဲဘျီဒုဒီး တမ့ၢ်တၢ်ပအိၣ်ဖဲလၢၤဘၣ်လၢန့ၣ်ပၤနာ်က့ ပှၤတူၢ်ဝဲဒၣ် phone သ့ကိးဂၤဒဲးလီၤနၤဧၢ, ပှၤကဲ Facebook ပှၤမတၤဒ်န့ၣ်န့ၣ် ပှၤ phone အိၣ်ကိးဂၤဒဲးလီၤ, ပှၤလီတဲစိအိၣ်ကိးဂၤဒဲး, အဝဲန့ၣ်မုၢ်နၤခီန့ၣ်န့ၣ် အိးထီၣ် တၢ်သးဝံၣ်စံးထီၣ်ပတြၢၤကစၢ်ယွၤ, အိးထီၣ်ဒီးနၤမံကနၣ် ကစၢ်ယွၤတၢ်သးဝံၣ်စံးထီၣ်ပတြၢၤ, လဲၤဝၢ်ချံဝၢ်လဲၤမတၤ လၢနၢ်လိၤန့ၣ်န့ၣ် အိးထီၣ် သးပူၤန့ၣ်န့ၣ် ပှဲၤဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ ပှဲၤဒီးတၢ်စံးဘျုးစံးဖှိၣ် ကစၢ်ယွၤထီဘိ. တနံၤညါအံၤ ပကမၤကတၢၢ်အံၤဖဲအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.